နံၤလၢအဂ့ၤကိးဂၤဒဲး, ပကဖးသကိးကစၢ်ယွၤအကလုၢ်ကထါဒီး ပကဟံးန့ၢ်သကိးသးအတၢ်ဂံၢ်တၢ်ဘါတက့ၢ်. နီၣ်ဂံၢ်တၢ, အ့းဖ့းစူးအဆၢဒိၣ် 5 အဆၢဖိ 16, ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအဲၣ်အသီလီၤ. နီၣ်ဂံၢ်ခံ, ယိၤဘးအဆၢဒိၣ် 36 အဆၢဖိ 15, တုၤပှၤဘၣ်နးဘၣ်ဖှီၣ်န့ၣ် ဘၣ်တၢ်ကိၢ်တၢ်ဂီၤဒီး ယွၤမၤပူၤမၤဖျဲးအီၤ, ဒီးတုၤအဘၣ်တၢ်ကီတၢ်ခဲဒီး အိးထီၣ်အနၢ်ပူၤလီၤ. နီၣ်ဂံၢ်သၢ, ကတိၤဒိအဆၢဒိၣ် 13 အဆၢဖိ 21, တၢ်အဲၣ်ကလူးပိာ်ပှၤတၢ်ဒဲးဘးဖိအခံလီၤ. မ့မ့ၢ်တၢ်ကဟ့ၣ်ကၣ်တၢ်ဂ့ၢ်လိာ်ပှၤတီပှၤလိၤလီၤ. နီၣ်ဂံၢ်လွံၢ်, ကတိၤဒိအဆၢဒိၣ် 10 အဆၢဖိ 28, ပှၤတီပှၤလိၤအတၢ်မုၢ်လၢ်န့ၣ် မ့ၢ်တၢ်သူၣ်ခုသးခုလီၤ. မ့မ့ၢ်ပှၤတတီတလိၤဘၣ်အတၢ်ကွၢ်လၢ်အကျဲန့ၣ် ကဟါမၢ်လီၤ. နီၣ်ဂံၢ်ယဲၢ်, ယိၤဟၣ်အဆၢဒိၣ် 16 အဆၢဖိ 24, တုၤလီၤခဲကနံၣ်အံၤ သုတဃ့ဒံးဘၣ်တၢ်လၢယမံၤနီတမံၤဘၣ်. ဃ့တၢ်တက့ၢ်, ဒီးသုကန့ၢ်တၢ်, ဒ်သိးသုတၢ်သးခုကလဲၤထီၣ်ပှဲၤထီၣ်လီၤ.